နံၤလၢအဂ့ၤ နံၤလၢအဂ့ၤ ဂီၤမီတကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ Happy Sunday တနံၤညါအံၤနီၤ. အဃိန့ၣ် တၢ်ကစီၣ်န့ၣ် ကအိၣ်ဝဲတဘျုးမံၤ အဝဲဒၣ်ပကတဲမး ဒီဒူၣ်ဒီထၢလီၤ လၢထံလီၢ်ကီၢ်ပူၤဒီးအိၣ်စ့ၢ်ကီး လၢကီၢ်ကၠီၣ်တဲၣ်ဒီးအိၣ်အါမး ဒီးလၢကီၢ်ချၢတကပၤန့ၣ် ရၤဒီးတၢ်ဒုးတၢ်ယၤအကျါ ဒီးတၢ်ဘၣ်ထံးဘၣ်ဒိ ကလဲၤ ပကတဲ ယကတဲပၠး ပူၤခါပူၤခါလီၤ. ဘၣ်ဆၣ်တၢ်တခါအံၤန့ၣ် ဘၣ်ဃးဝဲဒၣ်လၢ အဝဲဒၣ် Doctor ထဝထံ ယံၣ်ထဝံစး အပာ်လီၤဝဲဒၣ်လၢအ page ပူၤဒီး ယထံၣ်န့ၣ် အဝဲဟ့ၣ်ဝဲဒၣ်တၢ်ရ့ဒိၣ်လၢ ဒီပုၢ်ဝဲၢ်လၢအိၣ်လၢဒဲကဝီၤပူၤဒိၣ်မး, ထီဘိန့ၣ် အဝဲဂုာ်ကျဲးစၢးပာ်ဖျါထီၣ်ဝဲဒၣ်တၢ်လိၣ်ဒီးတၢ်မၤစၢၤသ့ၣ်တဖၣ်လၢ တၢ်စုလီၤဃုလၢပှၤလၢအထံၣ်ဘၣ်ဖဲတခါအံၤအဂီၢ်ကအိၣ်စ့ၢ်ကီးန့ၣ်လီၤ. တၢ်တခါအံၤန့ၣ် ကွဲးလီၤဝဲဒၣ် 8 သီ ခံကထိ ပကတဲယလဲၣ် လါထီၣ် 8 သီ Okay တၢ်ကစီၣ်တခါအံၤ ဂိၤမီတကိးနီၤ ဘၣ်တၢ် post လီၤဝဲဒၣ်ဖဲတသီပူၤကွံာ် one day ago ဒီးပမ့ၢ်ကွၢ်က့ၤန့ၣ် တၢ်လၢ တၢ်ဆူးတၢ်ဆါတခါအံၤန့ၣ် ပဝဲ ပဆဲးဘၣ်ကသံၣ်က့ၤ ပကိးမးလၢ COVID-19 ဘၣ်ဆၣ်သနာ်က့ ဘၣ်ဒီးဒ်သိးလၢ ပှၤ ဒီပုၢ်ဝဲၢ်လၢဒဲကဝီၤသ့ၣ်တဖၣ်လၢမဲၢ်လး အဝဲသ့ၣ်တၢ်ခွဲးတၢ်ယာ်ကစှၤတစဲး ဘၣ်ဆၣ်သနာ်က့ ဖီအီၤတၢ်ဆါဟံၣ်အခိၣ်ဖးဒိၣ် ပကိးလၢ ထဝထံ ယံၣ်ထဝံစး မ့တမ့ၢ်ဘၣ် Doctor ထဝထံတဂၤအံၤ အဝဲပာ်ဖျါထီၣ်ဝဲဒၣ် ဒိးန့ၢ်ဝဲဒၣ်တၢ်မၤစၢၤ ဒီးအဝဲဒၣ်လဲၤ ဒိးဆဲးန့ၢ်ဝဲဒၣ် ပှၤလၢတၢ်ဆါဟံၣ်သ့ၣ်တဖၣ် တဲဝဲဒၣ်ဒ်အံၤ တနံၤညါအံၤ ပကဆဲးဘၣ်ကၠီဖံအဂၤ 30 ပာ်စၢၤန့ၣ်လီၤ. ဒီး ဒိးန့ၢ်တၢ်မၤစၢၤအါထီၣ် လၢတၢ်ဂ့ၢ်တခါအံၤ အခိၣ်အဃိစ့ၢ်ကီး ဘၣ်မနုၤလဲၣ် အဝဲကဆဲးန့ၢ်ပှၤလၢအမၤတၢ်ဘၣ်ထွဲဘၣ်ဃးလၢတၢ်ဆူးတၢ်ဆါဟံၣ်သ့ၣ်တဖၣ် တၢ်ကွၢ်ထွဲတၢ်အိၣ်ဆူၣ်အိၣ်ချ့ ပဝဲမ့ၢ်ယဲယဆဲးခံဖျၢၣ်န့ၣ် လၢပူၤကွံာ် လၢ COVID ပြူထီၣ်အသီန့ၣ် ခံဖျၢၣ်န့ၣ် ပဝဲဆဲးတဖျၢၣ်န့ၣ် တၢ်ညါဂဲၤထီၣ် ဆဲးခံဖျၢၣ်တၢ်ညါဂဲၤထီၣ် ဘၣ်ဆၣ်သနာ်က့ တၢ်ဆါတခါအံၤ မၤကွၢ်ဝဲဒၣ်တၢ်အါထီၣ်ရုၢ်ရုၢ်လီၤနၤဧၢ, တဲဝဲဒ်န့ၣ်နီၤ အါထီၣ်ရုၢ်ရုၢ်လီၤ. တၢ်ဘၣ်ယိၣ်အိၣ်ဝဲဒၣ် အဝဲဒၣ်န့ၣ် တၢ်ပဲာ်ထံနီၤဖးကအိၣ်ဝဲတစဲးဖိ နာ်က့ကွဲးဝဲလၢကီၢ်လီၤဝါကျီၢ်ယဲ နာ်က့ခီဒီး ယတဖးညီဘၣ် ခဲကီးကယံၤထီၣ်တၢ်ဒီး ယဖးနာ်က့ကဘူးတံၢ်ဘူးတၢ် ကန့ၣ်မ့ၢ်နီၤ. နမ့ၢ်လဲၤမၤကွၢ်အိၣ်ထီဘိလီၤ ဘၣ်တဘျီဘျီဝဲဒၣ်တၢ်ဘၣ်တမုာ် ကိးယူၢ်ပူၤဆါ တၢ်ညါဂဲၤထီၣ် နလဲၤဖီၣ်စ့ကွၢ် နလဲၤမၤကွၢ်ဝဲနပှၤပျံၤဝဲနနါဒ့ပူၤဧါ, နနၢ်ပူၤဧါဒီး ပှၤကထံၣ်ဝဲဒၣ်လၢ COVID-19 ကဒၣ်ယၢၢ် အဃိဒီးပှၤအါဒံအါဂၤလၢတလဲၤဆဲးကသံၣ်တခါအံၤဘၣ်, ဒီးအဝဲဒၣ် အတၢ်ဘျါအိၣ်က့ၤ ဒီးပှၤအါဒံအါဂၤလၢအလဲၤဆဲး ပှၤမံၤဒိၣ်သၣ်တုၤသ့ၣ်တဖၣ်လၢအကဲမ့ၢ်သးသ့ၣ်တဖၣ်ဆဲးဝဲဝံၤဒီး အဝဲ အသးသမူဟးထီၣ်ဒီးအိၣ်စ့ၢ်ကီးတပူၤ, ပှၤတဆဲးဘၣ်ဘၣ်ဒီး အသးသမူဟးထီၣ်ဒီးအိၣ်စ့ၢ်ကီးတပူၤဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ပကတဲမး တၢ်ဆါဟံၣ်အခိၣ်မဲတီအတၢ်အိၣ်ဒီးတၢ်ပညိၣ်ကွၢ်စိတၢ်မၤစၢၤတခါအံၤ မ့ၢ်ဝဲဒၣ်တၢ်လၢအဂ့ၤလီၤ, အဘၣ်လီၤ. တၢ်လၢနဆဲးတန့ၢ်ပှၤမိၢ်တၢ်မိၢ်ဒၢသ့ၣ်တဖၣ် ဒီးပှၤသးပှၢ်လၢအအိၣ်ဒီးတၢ်ဆူးတၢ်ဆါ ကလုာ်ကလုာ်သ့ၣ်တဖၣ်န့ၣ် ဘၣ်သမံသမိးမုၢ်မုၢ်နီၢ်နီၢ်, မ့မ့ၢ်ဒ်သိးလၢတၢ်ဆါဟံၣ်အပှၤမၤတၢ်ဖိ တၢ်သမံသမိးပှၤဆါ တၢ်ကွၢ်ထွဲပှၤဆါလၢတၢ်ဆါဟံၣ် ကိးဝဲဒၣ်လၢ မဲတီတၢ်ဆါဟံၣ်လီၤ. အဒ့ ဒဲကဝီၤမဲၢ်လး ကနၣ်မုာ်, အခီပညီလၢတၢ်တခါအံၤအဃိဃီန့ၣ် doctor တဂၤအံၤ အဝဲအိၣ်ဒီးတၢ်ဂုာ်ကျဲးစၢးဟ့ၣ်လီၤသး ကျဲၤဝဲဒၣ်ဟးဃုကျဲအဘိလၢအဘိလၢ ကဒိးန့ၢ်တၢ်ဆီၣ်ထွဲလၢပှၤဂုၤပှၤဂၤသ့ၣ်တဖၣ် အဝဲ ကၠိဘုးအိၣ်သးက့ဘၣ်, ဒီးစံးဝဲတၢ်ကီတၢ်ခဲမ့ၢ်ကဲထီၣ်သးန့ၣ် အါထီၣ်န့ၢ်န့ၢ်ဒ်န့ၣ် ဂုာ်ကျဲးစၢးဆဲးဖိလၢအချ့တဘိနီၤ, ဒီးပကခီဖျိပူၤဖျဲးဝဲတၢ်ကီတၢ်ခဲတခါအံၤလၢအချ့ လၢအဆိလၢအချ့န့ၣ်တက့ၢ်. ယဲယကွၢ်တလီၤပျံၤလၢယဂီၢ်ဘၣ်, ဘၣ်ဆၣ်သနာ်က့ အကသံၣ်သရၣ်ဖးဒိၣ်တဂၤဝဲတဲဝဲဒၣ် မ့ၢ်ဘၣ်စးပှၤလံန့ၣ် ပမ့ၢ်အိၣ်ဒီးပဖိပလံၤ ပှၤမိၢ်ဒၢ ပှၤသးပှၢ်လၢအဂံၢ်စၢ်ဘါစၢ်န့ၣ် ကကဲထီၣ်တၢ်လီၤပျံၤလၢအဂီၢ်, ပှၤလၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ကစၢ်ဘျါသ့, ဘၣ်မနုၤလဲၣ်, တၢ်တခါအံၤဝဲအပူၤကွံာ်လံ, သနာ်က့ဒီး မ့ၢ်အခီဖျိလၢဒ်သိးလၢ ပကတဲမးလၢ ပှၤလၢအတၢ်ခွဲးတၢ်ယာ်စှၤလၢအပူၤကွံာ်သ့ၣ်တဖၣ် ဒီး သးစီဆှံအဲၣ်ဒိးမၤစၢၤဝဲဒၣ် တမ့ၢ်တကပၤတၢ်တခါအံၤဘၣ် တဘျုးမံၤ, ဒ်သိးပှၤမိၢ်ဒၢဖိဆံးအတၢ်ကွဲးစ့သ့ၣ်တဖၣ် ပှၤဖိအိၣ်ဖျဲၣ်လီၤကဘၣ်ဆဲးမတၤဒုမတၤလဲၣ်ခါအံၤ မ့ၢ်တီတၢ်ဆါဟံၣ် လၢမဲၢ်လး အဒ့မဲၢ်လး အဝဲအိၣ်ဒီးတၢ်ဟူးတၢ်ဂဲၤ မၤသကိးတၢ် ဒီးကသံၣ်သရၣ်လၢမဲၢ်တီသ့ၣ်တဖၣ်န့ၣ်လီၤ. ဒီးကါစ့ၢ်ကီးလၢကတီဆၢပှၤဆူးက့ဆါဘီလၢ ဂ့ၢ်ဂီၢ်အူချ့သဒံးသ့ၣ်တဖၣ် မဲၢ်လးတၢ်ဆါဟံၣ် အိၣ်လံနီၤ ခီဖျိလၢမဲၢ်တီအတၢ်ဆါဟံၣ်အတၢ်ရဲၣ်တၢ်ကျဲၤအဃိ, အဝဲမ့ၢ်တၢ်ခွဲးတၢ်ယာ်လၢ ဒီပုၢ်ဝဲၢ်လၢဒဲကဝီၤလၢအအိၣ်ဒံးလၢတလဲၤဘၣ်ဒံးလၢထံဂုၤကီၢ်ဂၤသ့ၣ်တဖၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤလၢအဂီၢ်တကးဒံးဘၣ်န့ၣ် တၢ်ဖံးလိမၤလိ တၢ်ကူၣ်ဘၣ်ကူၣ်သ့တကပၤစ့ၢ်ကီး အိၣ်ဝဲဒၣ်ဒီးတၢ်ခွဲးတၢ်ယာ်ကအါထီၣ် အါထီၣ်ကွ့ၢ်ကွ့ၢ်လီၤ. အဃိသတးန့ၣ် မ့ၢ်တၢ်လၢအဂ့ၤဒိၣ်မးလီၤ. Doctor တဂၤအံၤ အတၢ်ကတိၤန့ၣ် အဲၣ်ဒိးနီၢ်ဆါလၢပဒိၣ်ကၠိ ကလဲၤနုာ်လီၤအိၣ်နီၢ်ဆါလၢ ဒဲကဝီၤပူၤနီၢ်ဆိ ဘၣ်မတၤဒ်လဲၣ်. ပှၤကိးဂၤဒဲးလၢအအိၣ်ဖျဲၣ်ထီၣ်လၢ တၢ်ဆါဟံၣ် အိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤ မ့တမ့ၢ်ပှၤဖိသၣ်ကိးဂၤဒဲးလၢအအိၣ်လၢကီၢ်ကၠီၣ်တဲၣ်ပူၤ အဝဲဒၣ်အိၣ်ဝဲဒီးတၢ်ခွဲးတၢ်ယာ်လၢကဒိးန့ၢ်တၢ်မၤလိ ကဒိးန့ၢ်တၢ်ကူစါယါဘျါလၢအဂ့ၤကတၢၢ်န့ၣ်လီၤ. ဒီးဘၣ်စံးဘျုးစ့ၢ်ကီးကသံၣ်သရၣ်သ့ၣ်တဖၣ်လၢပတသ့ၣ်ညါနီတဂၤဘၣ် လၢအမၤသကိးတၢ်လၢ ဒဲကဝီၤမဲၢ်လးအတၢ်ဆါဟံၣ် လၢအဝဲသ့ၣ်ဟ့ၣ်လီၤသး လါလဲမ့ၢ်တအိၣ်ဘၣ် မ့ၢ်မုာ်သးမၤကလီဘၣ်သ့ၣ်ဂ့ၤ, ဒီးလါလဲအိၣ်မ့ၢ်စှၤတလၢဘၣ်သ့ၣ်ဂ့ၤ, အဝဲသ့ၣ်အိၣ်ဒီးတၢ်ဟ့ၣ်လီၤသး ဂုာ်ကျဲးစၢး တိစၢၤမၤစၢၤက့ၤ အပှၤကလုာ်သ့ၣ်တဖၣ် ကူစါယါဘျါက့ၤအပှၤကလုာ်သ့ၣ်တဖၣ် အဝဲန့ၣ်မ့ၢ်တၢ်ဂ့ၤ ဒီးတၢ်သးခုလၢဝဲဒၣ် ပဒီပုၢ်ဝဲၢ်ကညီဖိလၢအိၣ်ဒံးလၢဒဲကဝီၤပူၤသ့ၣ်တဖၣ်န့ၣ်လီၤ. ပှၤအံၤလီၤအိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ.